ခုၣ်ဒိၣ်မးလၢဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢပသရၣ်မုၣ်စၢ်လါမုၣ်အဃိစ့ၢ်ကီးန့ၣ်လီၤ. တၢ်ခဲလၢာ်န့ၣ်မ့ၢ်ဒၣ်ယွၤအဘျုးယွၤအတၢ်ဆိၣ်ဂ့ၤန့ၣ်လီၤ. တဟါညါအံၤ တၢ်ဂ့ၢ်ခိၣ်တီဒုန့ၣ်န့ၣ် ယဃုထၢ ဘၣ်ယိၣ်အလီၢ်တအိၣ်ဘၣ်. ဘၣ်ယိၣ်အလီၢ်တအိၣ်ဘၣ်. ဒီးလံာ်စီဆှံဒုန့ၣ်ဒီး ထါစံးထီၣ်ပတြၢၤ 56 န့ၣ်လီၤ. ပသ့ၣ်ညါဘၣ်လီၤ. စီၤဒၤဝံးဘၣ်ဃ့ၢ်ဝဲဒၣ်လၢ အမံၤပှၢ်စီၤစီလူး အမဲာ်ညါ အဝဲအိၣ်ဒီးတၢ်ပျံၤတၢ်ဖုးဘၣ်ဃ့ၢ်ဃ့ၢ်ဃ့ၢ်လၢခံကတၢၢ်ဒီးအဝဲ လဲၤဃ့ၢ်ဝဲလၢပှၤပလံးစတၢ်ဖိအကီၢ် လၢဖဲန့ၣ်ဒီးပှၤသ့ၣ်ညါအီၤလၢအမ့ၢ်ဝဲဒၣ် စီၤဒၤဝံး ပှၤလၢအမၤသံဝဲဒၣ် စီၤကၤလယၤ ပလံးစတၢ်အသုးခိၣ်ဖးဒိၣ်, ပှၤတဲတဘျီန့ၣ် အဝဲဘၣ်ယိၣ်ဘၣ်ဘီတၢ် ပှၤသ့ၣ်ညါအီၤအိၣ်, အဃိဒီးအဝဲဘၣ်မၤပျုၢ်အသး, ဆၢကတီၢ်ဖဲန့ၣ်န့ၣ် အဝဲကအိၣ်ဒီးတၢ်ဘၣ်ယိၣ်ဘၣ်ဘီထဲလဲၣ်, ကအိၣ်ဒီးတၢ်ကိၢ်တၢ်ဂီၤထဲလဲၣ်ဘၣ်နီၤ. အဃိဒီး အဝဲ ပသ့ၣ်ညါဘၣ်လၢ ဘၣ်မၤပျုၢ်အသး, ဒီးလၢခံကတၢၢ်န့ၣ်န့ၣ် လၢတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီအပူၤဒၣ်လဲာ်န့ၣ် အဝဲ ကိးထီၣ်ယွၤ, အဝဲသ့ၣ်နီၣ်ဝဲဒၣ် ကစၢ်ယွၤ လၢမၤစၢၤတ့ၢ်လံအီၤ, ဒီးကမၤစၢၤဒံးအီၤန့ၣ်လီၤ. အဃိသတးဒီး ထါစံးထီၣ်ပတြၢၤ 56 အဆၢဖိ 3 န့ၣ်န့ၣ် အဝဲစံးဝဲဒ်လဲၣ်, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. စီၤဒၤဝံး သန့ၤအသးလၢကစၢ်ယွၤ, ဒီးဖဲန့ၣ်န့ၣ် အဝဲပလၢၢ်ဘၣ်ဝဲဒၣ် သ့ၣ်ညါဘၣ်ဝဲဒၣ် ယွၤလၢအဝဲသန့ၤအသးလၢကစၢ်ယွၤတဂၤအံၤန့ၣ် မ့ၢ်ယွၤဒ်လဲၣ်တဂၤလဲၣ်. ပမ့ၢ်ကွၢ်လၢအဆၢဖိ 8, စံးထီၣ်ပတြၢၤ 56 အဆၢဖိ 8 န့ၣ် တဲဝဲဒ်လဲၣ်, နဂံၢ်ယဟးတၢ်တဖၣ်လီၤ. ပမ့ၢ်ကွၢ်လၢ အဆၢဖိ 6 န့ၣ်န့ၣ် အဒုၣ်အဒါရၢန့ၣ် တဲဝဲဒၣ် အိၣ်ဖှိၣ်ရိဖှိၣ် ခီခူသူၣ်အီၤ ကွၢ်ယခီၣ်လီၤ ဒီးကွၢ်လၢ်ယသးအကျဲ, ဒုၣ်ဒါရၢန့ၣ်န့ၣ် ကွၢ်အီၤလီၤတံၢ်လီၤဆဲးကိးဘျီဒဲး ဒ်သိးဒီးကမၤဟးဂီၤအီၤ. မ့မ့ၢ်ကစၢ်ယွၤအီၤန့ၣ်န့ၣ် ကွၢ်အီၤလီၤတံၢ်လီၤဆဲးဒီး ဖဲန့ၣ်စီၤဒၤဝံးတဲဝဲဒ်လဲၣ်စ့ၢ်ဒီး နဂံၢ်ယဟးတၢ်တဖၣ်လီၤ. ဒ်ပစံးတၢ်အသိး ကစၢ်ယွၤန့ၣ် ကွၢ်အီၤလီၤတံၢ်လီၤဆဲး, စီၤဒၤဝံးအခီၣ်ကါတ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 ကါဒၣ်လဲာ်န့ၣ် အဝဲဂံၢ်တဃာ်ဝဲဒၣ်. ခီဖျိန့ၣ်န့ၣ် အဝဲ ကယူၤစဲးဝဲဒၣ် စီၤဒၤဝံး လီၤတံၢ်လီၤဆဲး, အခီၣ်ကါတကါ သုတကမၣ်တဂ့ၤ. ဘၣ်မနုၤလဲၣ်, နခီၣ်ကါတကါမ့ၢ်ကမၣ်န့ၣ် နဟးဂီၤသ့လီၤ. ပယီၤအတၢ်ကတိၤစံးဝဲဒၣ် အသွားမတော်တလှမ်း, တကါလီၤ. နမ့ၢ်လှမ်းကမၣ်ဒီးနခီၣ်တူာ်သ့, နလီၤတလံၣ်ဒီးနဟးဂီၤသ့. အဃိဒီး ကစၢ်ယွၤလၢစီၤဒၤဝံးနာ်အီၤတဂၤအံၤန့ၣ်န့ၣ် အဝဲကွၢ်ဝဲစီၤဒၤဝံးလီၤတံၢ်လီၤဆဲး. အဃိသတးဒီးပသ့ၣ်ညါဘၣ်လၢ စီၤဒၤဝံးလဲၤဖဲလဲၣ်ဖဲလဲၣ်, စီၤဒၤဝံးအိၣ်ဖဲလဲၣ်ဖဲလဲၣ်န့ၣ်န့ၣ် ကစၢ်ယွၤထံၣ်သ့ၣ်ညါ. စီၤဒၤဝံးဘၣ်အိၣ်ခူသူၣ်ဝဲဒၣ်လၢ တၢ်အိၣ်ပူၤနာ်က့န့ၣ်န့ၣ် ကစၢ်ယွၤထံၣ်အီၤ. ဒ်န့ၣ်အသိးလီၤ, ကစၢ်ယွၤထံၣ်စ့ၢ်ကီးဝဲဒၣ် စီၤယိၤနါ လၢညၣ်အဟၢဖၢပူၤ, မတၤမးတထံၣ်ဘၣ်, သနာ်က့ဒီးယွၤထံၣ်အီၤ. စီၤဒၤနံးယ့လး လၢခ့ယုၢ်ကပိာ်ပူၤ, ပှၤလဲၤထံၣ်အီၤတသ့ဘၣ်, နာ်က့န့ၣ်န့ၣ် ကစၢ်ယွၤထံၣ်အီၤ. ပဝဲနၤယၤစ့ၢ်ကီး ကစၢ်ယွၤထံၣ်ပှၤ, ကစၢ်ယွၤကွၢ်ပှၤ, အဂ့ၢ်ဒ်လဲၣ် ကစၢ်ယွၤအဲၣ်ပှၤန့ၣ်လီၤ. သတးဒီး တၢ်လၢပဘၣ်ပာ်သူၣ်ပာ်သးတခါန့ၣ်န့ၣ် မ့ၢ်လၢယွၤထံၣ်ပှၤ ကိးဆၢကတီၢ်ဒဲး, ပအိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဂ့ၤန့ၣ်န့ၣ် ပတဃ့ၢ်ပူၤလၢကစၢ်ဘၣ်. စံးထီၣ်ပတြၢၤ 139 ပာ်ဖျါဝဲလီၤတံၢ်လီၤဆဲးလီၤ. နမ့ၢ်လဲၤလီၤလၢပျုၢ်ပူၤလၢယွၤအိၣ်ဖဲန့ၣ်, နထီၣ်လၢမူခိၣ်လၢယွၤအိၣ်ဖဲန့ၣ်, နလဲၤလၢပီၣ်လဲၣ်ခံဒၣ်လဲာ် ယွၤအိၣ်ဖဲန့ၣ်. ကစၢ်ယွၤထံၣ်ပှၤအဃိန့ၣ်န့ၣ် ပတၢ်အိၣ်မူန့ၣ်န့ၣ် ပကအိၣ်မူအဂ့ၤကတၢၢ်ထီဘိ, ဒ်သိးဒီးတဘျီလၢ်လၢ်ဖဲယွၤထံၣ်ပှၤန့ၣ်န့ၣ် ကထံၣ်ဝဲပတၢ်အိၣ်မူလၢအဃံလၤ, ဒီးပတၢ်အိၣ်မူလၢအမၤသးခုကစၢ်ယွၤန့ၣ်တက့ၢ်. လၢအဆၢဖိ 8 စ့ၢ်ကီးလီၤ, တဲကဒီးဝဲဒၣ်, ပာ်ယမဲာ်ထံလၢနထၢၣ်တၢ်ဖံးအပူၤန့ၣ်တက့ၢ်. အိၣ်ဝဲလၢနလံာ်ပူၤတမ့ၢ်ဘၣ်. ပာ်ယမဲာ်ထံလၢနထၢၣ်တၢ်ဖံးအပူၤန့ၣ်တက့ၢ်. အိၣ်ဝဲလၢနလံာ်ပူၤတမ့ၢ်ဘၣ်. အဝဲတခါန့ၣ်န့ၣ် အဲၣ်ဒိးပာ်ဖျါဝဲဒၣ်လၢ ကစၢ်ယွၤသ့ၣ်ညါဝဲဒၣ်ပတူၢ်ဘၣ်တၢ်ထဲလဲၣ်ထဲလဲၣ်, ပမဲာ်ထံလီၤပှဲၤဘျီလဲၣ်, ပှဲၤဘျီမးတကးဘၣ်, ပမဲာ်ထံလီၤပှဲၤဖျၢၣ်လဲၣ်. ကစၢ်ယွၤတဒုးလီၤကလီပမဲာ်ထံဘၣ်. ကစၢ်ယွၤပာ်ဖှိၣ်တံၢ်ဃာ်ဝဲဒၣ်လၢ တ တၢ်ပူၤ, ဖံးအီၤန့ၣ်တဲဝဲဒၣ်လၢထံဒီးတၢ်ဖံးဘၣ်နီၤ, လၢပှၤယူဒၤဖိရၢန့ၣ်န့ၣ် အဝဲသ့ၣ်လၢ မ့ၢ်ပၢနုာ်ထံ ပၢနုာ်စပံးထံ ပၢနုာ်ဝဲလၢထံဒီးတၢ်ဖံး အဝဲပာ်ဖှိၣ်တံၢ်ဃာ်ဝဲဒၣ် ပတၢ်သူၣ်အုးသးအုး, ပမဲာ်ထံလၢအလီၢ်သ့ၣ်တဖၣ်န့ၣ် တဒုးလီၤကလီဝဲဒၣ်ဘၣ်. တကးဒံးဘၣ် အဝဲကွဲးနီၣ်တံၢ်ဃာ်ဝဲဒၣ်လၢ လံာ်ပူၤ ခီဖျိလံန့ၣ် ပတၢ်သူၣ်အုးသးအုး ပခံစားချက်ခဲလၢာ်ခဲဆ့န့ၣ်န့ၣ် ကစၢ်ယွၤသ့ၣ်ညါ, ကစၢ်ယွၤသ့ၣ်ညါဝဲဒၣ်လီၤတံၢ်လီၤဆဲး, အဃိဒီး ပသးအုးနာ်က့ အဝဲသ့ၣ်ညါလီၤ. ပသးခုနာ်က့ အဝဲသ့ၣ်ညါလီၤ. ပမဲာ်ထံလီၤ ကစၢ်အမဲာ်ထံလီၤသကိးဒီးပှၤန့ၣ်လီၤ. အဃိဒီး ပတၢ်ကိၢ်တၢ်ဂီၤ ပတၢ်သူၣ်အုးသးအုးသ့ၣ်တဖၣ်ခဲလၢာ်န့ၣ်န့ၣ် ပတဲဘၣ်အီၤသ့. အဂ့ၢ်ဒ်လဲၣ် အဝဲအသးအိၣ်ပှၤအဃိစ့ၢ်ကီးန့ၣ်လီၤ. အဆၢဖိ 9 န့ၣ်န့ၣ် တဲကဒီးဝဲဒၣ်, မုၢ်နံၤလၢယကိးထီၣ်န့ၣ် ယဒုၣ်ယဒါကဃၣ်ကဒါက့ၤဆူအလီၢ်ခံန့ၣ်လီၤ. အဝဲအံၤန့ၣ်န့ၣ် အဲၣ်ဒိးပာ်ဖျါဝဲဒၣ်လၢ ကစၢ်ယွၤ ဖဲလၢပကိးထီၣ်အီၤန့ၣ် အဝဲနၢ်ဟူဝဲဒၣ်ပတၢ်ကိး, ဖဲလၢပကိးထီၣ်အီၤန့ၣ် အဝဲနၢ်ဟူဝဲဒၣ်ပတၢ်ကိးန့ၣ်လီၤ. အဝဲ ဘၣ်မနုၤအဃိလဲၣ် ထီဘိန့ၣ် ဒိကနၣ်ဝဲဒၣ် ပတၢ်ကိး, ထီဘိန့ၣ် အဝဲအိၣ်ဘူးဒီးပှၤ, အိၣ်ဘူးဒီးပှၤန့ၣ်လီၤ. အဃိဒီး အလီၢ်အိၣ်လၢ ပကဘၣ်သးခုလၢ ပမ့ၢ်ကိးထီၣ်တဘျီလၢ်လၢ်န့ၣ် ကစၢ်ယွၤနာ်က့န့ၣ် အိၣ်ဒီးတၢ်အၢၣ်လီၤ, တဲဝဲဒၣ် ကိးထီၣ်ယၤတက့ၢ် ယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီဒီးတၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. ကစၢ်ယွၤ အိၣ်ဒၣ်ပဘၣ်ကိးထီၣ်အီၤလီၤ. အဝဲနၢ်ဟူဝဲဒၣ်, နကိးတၢ်ကိးလၢ နသးအကံၢ်အလဲ နၢ်ဟူဝဲဒၣ်, နကိးလၢတၢ်ကသွံဒံးအပူၤ လၢနသးပူၤ, လၢတၢ်ခူသူၣ်နာ်က့န့ၣ်န့ၣ် အဝဲနၢ်ဟူဝဲဒၣ်စ့ၢ်ကီးန့ၣ်လီၤ. စီၤယိၤနါအတၢ်ပီၢ်ယၢ်လီၤသးတၢ်ထုကဖၣ် လၢညၣ်ဖးဒိၣ်ဟၢဖၢပူၤနာ်က့န့ၣ် ကစၢ်ယွၤနၢ်ဟူဝဲဒၣ်န့ၣ်လီၤ. ပသရၣ်ဆိ အဝဲတဲဝဲဒၣ်တဘျီန့ၣ်န့ၣ် ပှၤခီ မုၢ်ဝါဝါတဝီဝါန့ၣ် ပဲပြုတ်သ့ၣ်ဟးဆါ, အဝဲအဲၣ်ဒိးအီၣ်ဝဲဒၣ် ပဲပြုတ်ဒီး အဝဲကိးဝဲဒၣ် ပယီၤမုၣ်ကိးပဲပြုတ်မ့ၢ်န့ၣ် အဝဲတဲလၤဘၣ်အီၤ, အဝဲအသးလဲၤပှၢ်စ့ၢ်ဒီး အဝဲကတိၤတၢ် အဝဲကိးဝဲသိးဆံးမး အဖိတဲအီၤ, နကိးဆံးဆံးဖိန့ၣ်န့ၣ် ပယီၤမုၣ်ကနၢ်ဟူဧါဒဲး, အဝဲတဲဒၣ် နၢ်ဟူဝဲသု, နကလူၤစံးထဲအံၤညါန့ၣ် နၢ်ဟူဝဲ, ဘၣ်မနုၤလဲၣ် အဝဲန့ၣ် ထီဘိန့ၣ် အဝဲစူၢ်အနာ် လၢပှၤလၢကကိးအီၤလၤဘၣ်အီၤ, ပှၤလၢကပှ့ၤအီၤအတၢ်အဂီၢ်န့ၣ်န့ၣ် အဝဲထီဘိစူၢ်အနာ်လၢ ပှၤကကိးအီၤအဃိန့ၣ်န့ၣ် တၢ်ကတိၤဆံးဆံးဖိနာ်က့န့ၣ် အဝဲနၢ်ဟူဒဲး, အဖိမုၣ်အီၤတနာ်ဘၣ် တတီၤဖိဒီး ပဲပြုတ်သ့ၣ်ဟဲနုာ်ဝဲဒၣ်လၢ အဝဲသ့ၣ်အကရၢၢ်ပူၤလီၤ. အဲၣ်ဒိးတဲတၢ်မနုၤလဲၣ်ဆိဒီး ကစၢ်ယွၤနာ်က့န့ၣ်န့ၣ် အဝဲထီဘိန့ၣ်စူၢ်အနာ်လၢပှၤ, ပကကိးထီၣ်အီၤဖဲလဲၣ်အဆၢကတီၢ်လဲၣ်, ပကတဲဘၣ်အီၤတၢ်မနုၤလဲၣ်န့ၣ် အဝဲထီဘိန့ၣ်သးအိၣ်ပှၤ, ဒီးအဝဲကနၣ်ဝဲဒၣ်န့ၣ်လီၤ. အဃိဒီး စီၤဒၤဝံးတဲဝဲဒၣ်လၢ မုၢ်နံၤလၢယကိးထီၣ်န့ၣ် ယဒုၣ်ဒါကဃၣ်ကဒါက့ၤဆူအလီၢ်ခံ ဒ်ပစံးတၢ်အသိး အဝဲကိးထီၣ်ယွၤတဘျီဃီန့ၣ်န့ၣ် ဒုၣ်ဒါရၢန့ၣ်န့ၣ် ကစၢ်ယွၤမၤစၢၤအဃိဒီး ဒုၣ်ဒါရၢသ့ၣ်တဖၣ်န့ၣ်န့ၣ် ကဂုာ်က့ၤဆူအလီၢ်ခံန့ၣ်လီၤ. ဖဲန့ၣ် အဝဲတဲကဒီးဝဲဒၣ် ယသ့ၣ်ညါလၢယွၤအိၣ်ဒီးယၤ, ယွၤအိၣ်ဒီးအီၤအဃိန့ၣ်ဒီး အဝဲကိးထီၣ်ဒီးယွၤစံးဆၢလီၤ. ဒီးအဆၢဖိ 11 န့ၣ်တဲဝဲဒၣ် ယသန့ၤယသးလၢယွၤ, ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ဘၣ်မနုၤလဲၣ် လၢစီၤဒၤဝံးအိၣ်တခီန့ၣ်န့ၣ် ကစၢ်ယွၤအိၣ်, အဃိန့ၣ် ပှၤကညီကမၤအီၤဒ်လဲၣ်ဒ်လဲၣ်, တၢ်ဖံးတၢ်ညၣ်ကမၤအီၤဒ်လဲၣ်သနာ်က့န့ၣ်န့ၣ် အဝဲတဘၣ်ယိၣ်ဘၣ်. အဂ့ၢ်ဒ်လဲၣ်, ကစၢ်လၢအဝဲဘါဝဲတဂၤ, အဝဲနာ်ဝဲဒီးသန့ၤသးလၢအီၤတဂၤန့ၣ်န့ၣ် မ့ၢ်ကစၢ်တဂၤလၢ အဂံၢ်တဃာ်အခီၣ်ကါ, ဒီးထံၣ်အီၤကွၢ်အီၤကိးဘျီဒဲးလီၤ. မ့ၢ်ကစၢ်တဂၤလၢသ့ၣ်ညါအဝဲအသးတၢ်တူၢ်ဘၣ်ခီၣ်ဘၣ်, မ့ၢ်ကစၢ်တဂၤလၢအိၣ်လၢအကပၤ, ဒီးထီဘိန့ၣ်ဒိကနၣ်အတၢ်ကိးထီၣ်အဃိန့ၣ်န့ၣ် အဝဲတပျံၤတၢ်ဘၣ်, အဝဲတပျံၤပှၤကညီဘၣ်, အဝဲတပျံၤမတၤမးဘၣ်န့ၣ်လီၤ. ဒီး တၢ်ဂ့ၢ်ခံဘီတဘီဒ်န့ၣ်န့ၣ် ဒ်စီၤဒၤဝံးပလၢၢ်ဘၣ်ဝဲဒၣ် ကစၢ်ယွၤလၢအမ့ၢ်ယွၤလၢအထံၣ်ပှၤလၢတၢ်လီၢ်ကိးပူၤ, ယွၤလၢအသ့ၣ်ညါပတၢ်တူၢ်ဘၣ်ခီၣ်ဘၣ်, ယွၤလၢအနၢ်ဟူပတၢ်ထုကဖၣ်တဂၤအံၤန့ၣ်န့ၣ် ပမ့ၢ်ကွၢ်ကဒီးလၢ လံာ်ခံမိၤၡ့ အဆၢဒိၣ် 3 အဆၢဖိ 7 အပူၤစ့ၢ်ကီး ပကထံၣ်ဘၣ်န့ၣ်လီၤ. မ့ၢ်ဒၣ်ကစၢ်ယွၤအတၢ်တဲဘၣ်ဝဲဒၣ်စီၤမိၤၡ့, ကစၢ်ယွၤကိးထီၣ်စီၤမိၤၡ့ ဒ်သိးဒီးကလဲၤဒီးအုၣ်က့ၤခီၣ်က့ၤဝဲဒၣ် အပှၤဂီၢ်မုၢ်လၢကီၢ်အဲၤကူပတူးန့ၣ်လီၤ. ခံမိၤၡ့အဆၢဒိၣ် 3 အဆၢဖိ 7 ဒီး 8 စံးဝဲဒ်လဲၣ်. ဒီးယွၤစံးဝဲဒၣ်, ယထံၣ်တ့ၢ်ယပှၤဂီၢ်မုၢ်လၢအအိၣ်လၢအဲၤကူပတူးအပူၤတဖၣ် အတၢ်နးတၢ်ဖှီၣ်သပှၢ်တၢၢ်, ဒီးယနၢ်ဟူအတၢ်ကိးပသူကိးပသီလၢအတၢ်ဝံတၢ်ယိးအကစၢ်အဃိလီၤ. အဂ့ၢ်ဒ်အံၤ, ယဟဲလီၤ ယသ့ၣ်ညါအသူၣ်ကိၢ်အသးဂီၤလီၤ. ဒီးယဟဲလီၤ ဒ်သိးယကမၤပူၤမၤဖျဲးအီၤ လၢပှၤအဲၤကူပတူးဖိအစုပူၤ, ဒီးဒုးဟးထီၣ်ကွံာ်အီၤလၢကီၢ်အဝဲန့ၣ်, ဆူကီၢ်တဘ့ၣ်လၢအဂ့ၤ ဒီးလၢအလဲၢ်, ဆူကီၢ်တဘ့ၣ်လၢအယွၤဝဲဒီးတၢ်နုၢ်ထံ ဒီးကနဲစီၤ. ဖဲအံၤန့ၣ်ကစၢ်ယွၤကိးထီၣ်ဝဲဒၣ်စီၤမိၤၡ့ လၢကထုးထီၣ်ဝဲဒၣ်အပှၤအံၣ်စရ့လးဖိ လၢဘၣ်နးဘၣ်ဖှီၣ်လၢကီၢ်အဲၤကူပတူးလီၤ. ပှၤအံၣ်စရ့လးဖိလၢအအိၣ်လၢကီၢ်အဲၤကူပတူးန့ၣ်န့ၣ် ခဲလၢာ်ခဲဆ့အနံၣ် 430, 430 တီၢ်ပူၤန့ၣ်န့ၣ် အဝဲသ့ၣ်အိၣ်မုာ်အိၣ်ခုၣ်ဘၣ်ဝဲန့ၣ်န့ၣ် ကမ့ၢ်ဒၣ်စှၤနံၣ် ဒ်ပစံးတၢ်အသိး တချုးလၢစီၤယိၤသးသံ ဖဲလၢစီၤယိၤသးသံ ဒီးဖၤရိၤလၢအသ့ၣ်ညါဝဲဒၣ် ပှၤအံၣ်စရ့လး ပှၤဧ့ၤဘြံၤဖိတဂၤန့ၣ် သံန့ၣ်ဒီး ဖၤရိၤလၢတသ့ၣ်ညါဝဲဒၣ်ပှၤဧ့ၤဘြံၤဘၣ် တသ့ၣ်ညါစီၤယိၤသးတဂၤ ဟဲထီၣ်စးထီၣ်ဖဲန့ၣ်န့ၣ် ပှၤအံၣ်စရ့လးဖိ ဘၣ်တၢ်မၢကဲကုၢ်အီၤ တၢ်လၢကုၢ်န့ၣ် တၢ်ခွဲးတၢ်ယာ်မနုၤမးတအိၣ်ဘၣ်. တၢ်လၢကုၢ်န့ၣ် အိၣ်ဘှံးအိၣ်သါတသ့ဘၣ်. တၢ်လၢကုၢ်န့ၣ် တန့ၢ်ဘၣ်တၢ်နီတမံၤဘၣ်. ပှၤအံၣ်စရ့လးဖိလၢဘၣ်ကဲကုၢ်လၢအနံၣ်လၢအကယၤ အကယၤအကယၤန့ၣ်လီၤ. အဃိဒီး ကစၢ်ယွၤ အဝဲ အဲၣ်ဒိးလၢအုၣ်က့ၤခီၣ်က့ၤဝဲဒၣ်ပှၤအံၣ်စရ့လးဖိ ဃုထၢဝဲဒၣ်စီၤမိၤၡ့, ဒီးဖဲန့ၣ်အဝဲတဲဝဲဒၣ် တၢတဘီန့ၣ် ယထံၣ်တ့ၢ် ယပှၤဂီၢ်မုၢ်လၢအအိၣ်လၢအဲၤကူပတူးအပူၤတဖၣ် အတၢ်နးတၢ်ဖှီၣ်သပှၢ်တၢၢ်. ကစၢ်ယွၤထံၣ်ဝဲဒၣ် ပှၤအဲၤကူပတူး ပှၤအံၣ်စရ့လးဖိလၢအဲၤကူပတူးန့ၣ်န့ၣ် ဘၣ်နးဘၣ်ဖှီၣ်အါကံလီၤ. အဝဲထံၣ်ဝဲဒၣ် တကးဒံးဘၣ် ယနၢ်ဟူအတၢ်ကိးပသူကိးပသီ လၢအတၢ်ဝံတၢ်ယိးအကစၢ်အဃိ, အတၢ်ဝံတၢ်ယိးအကစၢ်န့ၣ်န့ၣ် မၤနးအီၤဒိၣ်မးန့ၣ်လီၤ. အဝဲသ့ၣ်အိၣ်တကဲဘၣ် ဘၣ်ကိးပသူကိးပသီ, တၢ်ဘှံးအသးလီၤ ဘၣ်မၤတၢ်ဃၢတၢ်စူၣ်, ပှၤအံၣ်စရ့လးဖိဘၣ်ကဲကုၢ်, ဘၣ်မၤတၢ်လၢစံာ်ပူၤ, ဘၣ်သူၣ်ဘု ဘုစူၣ်, ဒီးလၢတၢ်သူၣ်ထီၣ်အဂီၢ်န့ၣ်န့ၣ် ဘၣ်ကုၢ်ဝဲဒၣ်အီၣ်ခဲ, တကးဒံးဘၣ် ဘၣ်စိာ်ဝဲဒၣ်လၢၢ်ဖးဒိၣ်လၢဘၣ်တၢ်ဟဲစိာ်လီၤလၢ ကစၢၢ်ခိၣ်, ဒီးတဆီန့ၣ်န့ၣ် ပှၤစိာ်လီၤတွံၢ်လီၤလၢထံကျါ, ဝံၤဒီးအဝဲသ့ၣ်ဘၣ်က့ၤတွံၢ်ဝဲဒၣ်လၢၢ်ဖးဒိၣ်ဖးဒိၣ်, အဝဲသ့ၣ်ဘၣ်တွံၢ်ဝဲဒၣ် ပဲပါအါကံလီၤ, လၢတၢ်ခိၣ်ကျါလီၤ, ဆ့တအိၣ်ဘၣ်, အိၣ်ဒၣ် ပကတဲဒ်လဲၣ် တၢ်ကံးညာ်ဖီဝါကစၢ်ဖိလၢအဝဲသ့ၣ်ဘၣ်ဘၣ်ဘၢဝဲဒၣ် အတၢ်မဲာ်ဆှးလီၤ. တၢ်ဘှံးလီၤ ကဆ့ၣ်နီၤအိၣ်ဘှံးန့ၣ်န့ၣ် နီၣ်ဖျ့လီၢ်လၢအပျိၢ်လီၤ. သးသူထံလီၤ တၢ်ကိၢ်ဒီးသးသူလီၤဘှံးလီၤတီၤကပၢၤထီၣ် ကအိၣ်ထံလီၤ. နီၣ်ဖျ့လီၢ်လီၤ ပှၤဂုာ်က့ၤအထံ, ပှၤတဟ့ၣ်အီၤတၢ်ခွဲးတၢ်ယာ်နီတစဲးဘၣ်, ဘၣ်တူၢ်တၢ်နးဒိၣ်မး. ကစၢ်ယွၤနၢ်ဟူဝဲဒၣ် အဝဲသ့ၣ်အတၢ်ကိးပသူကိးပသီ လၢဘၣ်တူၢ်တၢ်နးဒိၣ်မးအဃိ လၢခံတဘီတဲဝဲဒ်လဲၣ်, အဂ့ၢ်ဒ်အံၤ, ယသ့ၣ်ညါအသူၣ်ကိၢ်အသးဂီၤ သးကိၢ်သုး, နတၢ်ခွဲးတၢ်ယာ်မနုၤမးတအိၣ်ဘၣ်. သးကိၢ်သုး, အဝဲသ့ၣ်ဘၣ်ကဲကုၢ် တဆီတဆီတဆီ, ခဲက အဝဲသ့ၣ်အဖိအလံၤလၢ်က့ၤကဘၣ်ကဲကုၢ်ကဒီးဂၤလၢ ပှၤအဲၤကူပတူးရၢအစုပူၤလီၤ. အသးကိၢ်သုး, မတၤမးတအဲၣ်ဒိးလၢဖိလံၤရၢ ဘၣ်နးဘၣ်ဖှီၣ်ဘၣ်ကီဘၣ်ခဲဘၣ်. ပဝဲကိးဂၤဒဲး ပအဲၣ်ဒိးလၢပဖိပလံၤကအိၣ်မုာ်အိၣ်ခုၣ် အီၣ်ကူအီပှဲၤသူၣ်ခုသးခု. ဘၣ်ဆၣ်ဒီးဖဲန့ၣ် ဆၢကတီၢ်ဖဲန့ၣ်န့ၣ် ပှၤအံၣ်စရ့လးဖိအဂီၢ်န့ၣ် တၢ်မုၢ်လၢ်တအိၣ်ဘၣ်. ပဘၣ်ကဲကုၢ်တစိၤဝံၤတစိၤ တစိၤဝံၤစိၤ တစိၤဝံၤတစိၤလီၤ. ယသ့ၣ်ညါအသူၣ်ကိၢ်အသး ကစၢ်ယွၤသ့ၣ်ညါ, ယွၤလၢပဘါအီၤတဂၤန့ၣ် မ့ၢ်ယွၤလၢအထံၣ်တၢ်, ယွၤလၢပဘါအီၤတဂၤန့ၣ် နၢ်ဟူဝဲဒၣ်ပတၢ်ကိးထီၣ်, ယွၤလၢပဘါအီၤတဂၤန့ၣ် သ့ၣ်ညါဝဲဒၣ် ပတၢ်သူၣ်ကိၢ်သးဂီၤ, သ့ၣ်ညါဝဲဒၣ်ပတၢ်မိၣ်တၢ်မး, သ့ၣ်ညါဝဲဒၣ်ပတၢ်သူၣ်အုးသးအုးခဲလၢာ်ခဲဆ့. တဝံၤဖဲန့ၣ်ဘၣ်, တဲဝဲဒၣ် ယဟဲလီၤ ဒ်သိးယကမၤပူၤမၤဖျဲးအီၤ. ကစၢ်ယွၤသ့ၣ်ညါဒ်တအိၣ်ဒ်န့ၣ်ဘၣ်. တဆ့ၣ်နီၤလၢအလီၢ်ပစိာ်ဒီး တအိၣ်လၢစ့ၢ်မး မ့ၢ်ကီးအဝဲဟဲလီၤဝဲဒၣ်ဒ်သိးဒီး ကမၤပူၤမၤဖျဲးပှၤ ကမၤပူၤမၤဖျဲးဝဲဒၣ် အခ့အပှၤသ့ၣ်တဖၣ်, အဖိအလံၤသ့ၣ်တဖၣ် လၢအိၣ်လၢ တၢ်နးတၢ်ဖှီၣ်အပူၤန့ၣ်လီၤ. ကဟ့ၣ်အီၤတၢ်ထူၣ်ဖျဲးထီၣ်အဂီၢ်န့ၣ်လီၤ. ကစၢ်ယွၤမၤသ့, ပှၤကညီမၤတသ့ဘၣ်. ကစၢ်ယွၤထဲဒၣ်ကစၢ်ယွၤတဂၤဧိၤမၤသ့လီၤ. အဃိဒီးပသ့ၣ်ညါဘၣ်လၢ လၢခံကတၢၢ် ပှၤအံၣ်စရ့လးဖိဒီးဟးထီၣ်ဘၣ်ဝဲဒၣ်လၢ အဲၤကူပတူးလၢကုၢ်အလီၢ်န့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်မၤလီၤလးသ့ၣ်တဖၣ်အဃိန့ၣ်လီၤ. အဃိသတးဒီး တနံၤညါအံၤ ယွၤလၢပဘါအီၤတဂၤအံၤန့ၣ်န့ၣ် မ့ၢ်ယွၤလၢအထံၣ်ပှၤလီၤတံၢ်လီၤဆဲး, မ့ၢ်ယွၤလၢအနၢ်ဟူပတၢ်ကိးပသူကိးပသီ ပတၢ်ကိးထီၣ်အီၤ, မ့ၢ်ယွၤလၢအသ့ၣ်ညါပှၤ ပတၢ်ကိၢ်တၢ်ဂီၤခဲလၢာ်ခဲဆ့, ပသးအုးဧါ, အဝဲသးအုးဃုာ်ဒီးပှၤလီၤ. ပသးခုဧါ, အဝဲသးခုစ့ၢ်ကီးဃုာ်ဒီးပှၤလီၤ. ပအိၣ်ဒီးတၢ်ကိၢ်တၢ်ဂီၤဧါ, အဝဲသ့ၣ်ညါဝဲဒီးအဝဲမၤစၢၤပှၤန့ၣ်လီၤ. ဒ်န့ၣ်အသိးလီၤ. တၢ်ဂ့ၢ်သၢမံၤတမံၤ, ကစၢ်ယ့ၣ်ၡူးခရံာ် လၢပနာ်အီၤ, ပဘါအီၤ, ပသန့ၤပသးလၢအီၤတဂၤအံၤစ့ၢ်ကီး ထံၣ်ဝဲ, ထံၣ်ဝဲပှၤကိးဒံကိးနီၢ်ဂၤဒဲးလီၤ. စီၤစဃဲ အဲၣ်ဒိးထံၣ်ဝဲဒၣ်ကစၢ်ယ့ၣ်ၡူး, ကစၢ်ယ့ၣ်ၡူးကဟဲနုာ်လၢ ယရံၤဃိတဘျီဃီန့ၣ်န့ၣ် အဝဲသးကွၢ်ဝဲအနီၢ်အလဲၤဖုၣ်, လၢခံကတၢၢ်ဒီးကွၢ်ဝဲလၢကစၢ်ကဟဲအကျဲ, လဲၤဃ့ၣ်ကၠိၣ်ဆိဝဲဒၣ် လဲၤထီၣ်ဝဲဒၣ်လၢသိဝံၣ်ဒၢတခိၣ်အလိၤ ကစၢ်ခရံာ်ဟဲဝဲဒၣ်, ကွၢ်ထီၣ်ဝဲဒၣ်, ထံၣ်ဝဲဒၣ် စီၤစဃဲ, ဖဲလၢလူၤကၣ် 19 အဆၢဖိ 5 ညါပူၤ, ဖဲန့ၣ်အဝဲစံးဝဲဒ်လဲၣ်, စီၤစဃဲဧၢ, ယူၢ်လီၤချ့ချ့တက့ၢ်. ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. ကစၢ်ခရံာ်သ့ၣ်ညါဝဲဒၣ် စီၤစဃဲအဲၣ်ဒိးထံၣ်အီၤန့ၣ်န့ၣ် လဲၤခီအခိၣ်လၢသိဝံၣ်ဒၢအခိၣ်, ကစၢ်ခရံာ်ထံၣ်, မတၤမၤဟးဟးဟးဒီးတဟးကွၢ်ရၤဆူ မူခိၣ်သ့ၣ်ခံဘၣ်. ဘၣ်ဆၣ်ဒီးကစၢ်ခရံာ်သ့ၣ်ညါဝဲဒၣ်စီၤစဃဲအိၣ်လၢ သိဝံၣ်ဒၢအခံ, ထံၣ်ဝဲလီၤ. ကစၢ်ခရံာ်ထံၣ်စ့ၢ်ကီးပသးအက့ၢ်အလဲလီၤ. အဝဲထံၣ်ပှၤ, အဃိဒီး လၢကစၢ်အမဲာ်ညါန့ၣ်န့ၣ် ပကအိၣ်မူဃံဃံလၤလၤတက့ၢ်. ဒ်န့ၣ်အသိးလီၤ. ကစၢ်ခရံာ် အဝဲသ့ၣ်ညါဝဲဒၣ် ပတၢ်တူၢ်ဘၣ်ခီၣ်ဘၣ်လီၤ. မုၣ်ကမဲလၢဝ့ၢ်နၤအံၤ အဖိခွါဖိထဲတဂၤလီၤ. သံလီၤ အသးအုးလီၤ. ပှၤဝ့ၢ်ဖိရၢနာ်က့န့ၣ် သးအုးဃုာ်ဒီးအီၤလီၤ. မုၣ်ကမဲလၢဝ့ၢ်နၤအံၤ အသးအတၢ်တူၢ်ဘၣ်ခီၣ်ဘၣ်, အတၢ်သးအုး, ကစၢ်ယွၤ, ကစၢ်ခရံာ်သ့ၣ်ညါ, အဃိသတးဒီး မၢပှၤအိၣ်ကတီၢ် ထိးဘၣ်ဝဲဒၣ်စု, ဒီး ဖိသၣ်ခွါဖိတဂၤအံၤန့ၣ်န့ၣ် မူထီၣ်က့ၤဝဲဒၣ်ဒီး ဟ့ၣ်လီၤက့ၤဝဲလၢအမိၢ်လီၤ. အမိၢ်ကသးခုထဲလဲၣ်. ကစၢ်လၢပဘါအီၤတဂၤအံၤန့ၣ် အဝဲသ့ၣ်ညါဝဲဒၣ် ပတၢ်တူၢ်ဘၣ်ခီၣ်ဘၣ်ခဲလၢာ်, ပမဲာ်ထံလီၤဧါ, ပသးအုးထဲလဲၣ်, ကစၢ်ခရံာ်အဝဲ ကထွါကွံာ်န့ၢ်ပမဲာ်ချံ, ပမဲာ်ထံ လၢပမဲာ်ချံအပူၤ, ဒီးကဟ့ၣ်ပှၤတၢ်သးခုန့ၣ်လီၤ. ဒ်န့ၣ်အသိးလီၤ. ပသးပူၤတၢ်မနုၤအိၣ်လဲၣ်, ကစၢ်ခရံာ်သ့ၣ်ညါဝဲဒၣ်. ပမ့ၢ်ကွၢ်လၢ မၢ်ကူး 14 အညါပူၤန့ၣ်န့ၣ် စီၤပ့းတရူး, ကစၢ်ခရံာ်သ့ၣ်ညါဝဲလၢ အဝဲကသးဟးဂီၤ ဒီးကသမၢဝဲဒၣ် ကစၢ်ခရံာ်န့ၣ်လီၤ. ဖဲန့ၣ်ကစၢ်ခရံာ်တဲဝဲဒၣ် ခဲမုၢ်နၤအံၤ သုသးကဟးဂီၤလၢယဃိခဲလၢာ်လီၤ. ဘၣ်ဆၣ်ဒီး စီၤပ့းတရူးအီၤန့ၣ် အဝဲတဲဝဲဒ်လဲၣ်, ပှၤအသးမ့ၢ်ဟးဂီၤလၢနဃိခဲလၢာ်ဘၣ်ဆၣ်ဒီး ယသးတဟးဂီၤဘၣ်. မတၤစိတ်ပျက်ပျက် ယစိတ်တပျက်လၢနၤဘၣ်. ကစၢ်ခရံာ်တဲကဒီးအီၤ, ယစံးဘၣ်နၤတီတီအံၤလၢ အအံၤတနံၤအံၤ, လၢခဲမုၢ်နၤအံၤ, လၢဆီဖါတချုးအိၣ်အိးထီၣ်ဒံးဘၣ်ခံစုဒီး, နကသမၢယၤသၢစုလီၤ. စီၤပ့းတရူး အဝဲနာ်န့ၢ်လီၤအသး, လီၤဝဲ ယတသမၢနၤဘၣ်. အဝဲတဲကဒီးဝဲဒၣ်ဆူၣ်ဆူၣ်ဖိလၢ ယမ့ၢ်ဘၣ်သံဃုာ်ဒီးနၤသက့ဒီး, ယတသမၢနၤဘၣ်. ပှၤမ့ၢ်တဲလၢယကဘၣ်သံဃုာ်ဒီးကစၢ် ယကသံ, ယတသမၢနၤဘၣ်. အဝဲအမးခးလီၤအသးလီၤ. ဘၣ်ဆၣ်ခရံာ်သ့ၣ်ညါဝဲ ဆၢကတီၢ်မ့ၢ်ဘၣ်န့ၣ်န့ၣ် စီၤပ့းတရူးကသမၢအီၤလီၤ, ဒီးသမၢစ့ၢ်ကီးအီၤန့ၣ်လီၤ. ခရံာ်သ့ၣ်ညါတၢ်ခဲလၢာ်, တၢ်မနုၤမးတအိၣ်ဘံၣ်အိၣ်ဘၢလၢအမဲာ်ညါဘၣ်. အဂ့ၢ်ဒ်လဲၣ် မ့ၢ်ဝဲဒၣ် ယွၤတဂၤအဃိစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ကစၢ်ယ့ၣ်ၡူးခရံာ်အဝဲနၢ်ဟူဝဲဒၣ် နၢ်ဟူဝဲဒၣ်ပှၤဂီၢ်မုၢ်အတၢ်ကိး, နၢ်ဟူဝဲဒၣ်ပှၤတဂၤတဂၤအတၢ်ကိး, နၢ်ဟူဝဲဒၣ်ပတၢ်ကိးစ့ၢ်ကီးန့ၣ်လီၤ. ပမ့ၢ်ကွၢ်အဒိလၢ မၢ်ကူး 10 ဖဲန့ၣ်န့ၣ် ပကထံၣ်ဘၣ်လၢကစၢ်ခရံာ် အဝဲလဲၤဝဲလၢယရံၤဃိလီၤ. လၢကျဲန့ၣ် စီၤပၤတံၤမဲ လၢအမ့ၢ်ဝဲဒၣ်ပှၤမဲာ်ဘျီၣ်တဂၤ ဃ့အီၣ်တၢ်, ဒီးဖဲန့ၣ်န့ၣ် ပကထံၣ်ဘၣ်လၢ လံာ်မၢ်ကူးန့ၣ်တဲဝဲဒၣ်လၢ ဖဲအဟးထီၣ်ကွံာ်ဒီးအပျဲၢ်အဘီၣ်ဒီး ပှၤဂီၢ်မုၢ်ဖးဒိၣ်လၢယရံၤဃိ ပိာ်ထီၣ်အခံ, ပှၤဂီၢ်မုၢ်ဖးဒိၣ် ပိာ်ထီၣ်အခံ ပှၤအါဆံလီၤ. ပှၤအါဆံစိၤဒီး အကလုၢ်ဒီးကသီၣ်ဖးဒိၣ်လီၤ. ဖဲန့ၣ် စီၤပၤတံၤမဲသံကွၢ်ဝဲဒၣ် ဟဲ မတၤဟဲလဲၣ်, ဘၣ်မနုၤလဲၣ်. ဒီးပှၤတဲဘၣ်အီၤလၢ မ့ၢ်ဒၣ် ပှၤနစၤရ့းဖိယ့ၣ်ၡူးလီၤ. တဘျီဃီန့ၣ်န့ၣ် အဝဲကိးပသူဝဲဒၣ်, စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤစၢ်ယၤ. ဖဲန့ၣ်န့ၣ် ဘၣ်ဆၣ်ဒီးပှၤတဲအိၣ်ဘီၣ်ကီတဂ့ၤ, ပှၤတဲလံၤလံၤ အဝဲကိးဒိၣ်လံၤလံၤ, အဝဲကိးဒိၣ်နာ်က့ဒီး ပှၤဂီၢ်မုၢ်ဖးဒိၣ် အကလုၢ်န့ၣ်န့ၣ် ကသီၣ်ဒိၣ်ထဲလဲၣ်. စီၤပၤတံၤမဲအကလုၢ်န့ၣ်န့ၣ် တမ့ၢ်လၢကသီၣ်ဒိၣ်ထဲသိးဒီး ပှၤဂီၢ်မုၢ်အါအါဂီၢ်ဂီၢ်ဘၣ်. ဘၣ်ဆၣ်ဒီးစီၤပၤတံၤမဲအတၢ်ကိးထီၣ်, စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤစၢ်ယၤတက့ၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်နၢ်ဟူဝဲဒၣ်, အဝဲနၢ်ဟူဝဲဒၣ် လၢပှၤအါဂၤအတၢ်သီၣ်တၢ်သဲအပူၤ အကလုၢ်အကျါန့ၣ်န့ၣ် နၢ်ဟူဝဲဒၣ် စီၤပၤတံၤမဲအတၢ်ကိးလီၤ. မၢပှၤဟဲကိးအီၤ, ဒီးအဝဲ သးတဲဝဲဒၣ် နအဲၣ်ဒိးမၢယကမၤနၤလၢမနုၤလဲၣ်. စီၤပၤတံၤမဲအတၢ်ဃ့ မ့ၢ်တၢ်လၢအဘၣ်လီၤ. တၢ်ယိာ်တၢ်ယိာ်စ့ၢ်ဒီး ပှၤဃ့အီၣ်တၢ်ပှၤမဲာ်ဘျီၣ်စ့ၢ်ဒီး ကဃ့တၢ်ထူးတၢ်တီၤကျိၣ်စ့န့ၣ်, ဘၣ်ဆၣ်ဒီးစီၤပၤတံၤမဲတဲဒၣ် ယအဲၣ်ဒိးထံၣ်ထီၣ်က့ၤတၢ်, အတၢ်ဃ့ဝဲအံၤန့ၣ်မ့ၢ်တၢ်လၢအဘၣ်, မ့ၢ်တၢ်လၢအကြၢးဒိၣ်မး, အဃိဒီး ကစၢ်ခရံာ်အဝဲ တဲဝဲဒၣ် လဲၤတၢ်တက့ၢ်, နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. စီၤပၤတံၤမဲအတၢ်ကိးပသူထီၣ်ဆူကစၢ်ခရံာ်န့ၣ်န့ၣ် အိၣ်ဒီးတၢ်နာ်, တၢ်မုၢ်လၢ်လၢ ကအဲၣ်ဒိးထံၣ်က့ၤတၢ်, ဒီးနာ်ဝဲလၢ ပှၤလၢကဒုးထံၣ်ယ့ၣ်ၡူးတဂၤအံၤန့ၣ်န့ၣ် ပှၤနစၤရ့းဖိယ့ၣ်ၡူးန့ၣ်န့ၣ် ဒုးထံၣ်ထီၣ်က့ၤအီၤသ့လီၤန့ၣ် အဝဲနာ်ဝဲဒၣ်. အဃိဒီး အဝဲ လၢတၢ်နာ်န့ၣ်ကိးထီၣ်ဝဲဒီး ကစၢ်ယ့ၣ်ၡူးခရံာ်န့ၣ်န့ၣ် တူၢ်လိာ်အီၤ, လဲၤတၢ်တက့ၢ်, နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. တဘျီဃီအဝဲထံၣ်ထီၣ်တၢ်, ထံၣ်တၢ်ဝံၤဒီး ပဝဲနာ်ယၤစ့ၢ် အဆိကတၢၢ်ပကမၤဒ်လဲၣ်, ပကစၢၢ်ဃ့ၢ်ဆူပဟံၣ်, ပကစၢၢ်ကွၢ်ပဖိပလံၤ ပဖိပမါ ပဒီပုၢ်ဒီဝဲၢ် ပဒူၣ်ဖိထၢဖိ, ဘၣ်ဆၣ်ဒီး စီၤပၤတံၤမဲ အဝဲပိာ်ထီၣ်ဝဲဒၣ်ယ့ၣ်ၡူးအခံ, ပိာ်ထီၣ်ဝဲဒၣ်ယ့ၣ်ၡူးအခံ, အဝဲတအိၣ်လၢအလီၢ်ဘၣ်, တက့ၤဆူအလီၢ်ခံဘၣ်, မ့ၢ်တခီန့ၣ် ပိာ်ထီၣ်ဝဲယ့ၣ်ၡူးအခံန့ၣ်လီၤ. မုာ်ဒိၣ်မးလီၤ. တနံၤညါအံၤ ပတၢ်ကိးထီၣ်ဃ့ထီၣ်နာ်က့န့ၣ်န့ၣ် ကစၢ်ယွၤနၢ်ဟူဒီးစံးဆၢဝဲဒၣ်န့ၣ်လီၤ. စံးထီၣ်ပတြၢၤ 29 အဆၢဖိ 6, အဝဲသ့ၣ်ကိးထီၣ်ယွၤ, ဒီးအဝဲဒၣ်စံးဆၢအီၤလီၤ. ကစၢ်ယွၤအတၢ်အၢၣ်လီၤ, ယံးရမံယၤ 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ပတၢ်ဒီးတနံၤညါအံၤ, ယွၤလၢပဘါအီၤ, ယ့ၣ်ၡူးကစၢ်လၢပနာ်အီၤတဂၤအံၤန့ၣ်န့ၣ်, မ့ၢ်ယွၤလၢအထံၣ်လီၤပှၤ, မ့ၢ်ယွၤလၢအသ့ၣ်ညါပတၢ်အိၣ်မူခဲလၢာ်ခဲဆ့, မ့ၢ်ယွၤတဂၤလၢအနၢ်ဟူပတၢ်ကိးထီၣ်အီၤ, ပသးအတၢ်ထုကဖၣ်လၢသးအပူၤကသွံဒ်အပူၤဒၣ်လဲာ်, အဝဲနၢ်ဟူဝဲဒၣ်အဃိဒီး ဘၣ်ယိၣ်တၢ်အလီၢ်တအိၣ်ဘၣ်. တၢ်ကမၤအသးဒ်လဲၣ်, မုၢ်နံၤဆူညါတၢ်ကမၤအသးန့ၣ် ပတသ့ၣ်ညါပတထံၣ်ဘၣ်. ဘၣ်ဆၣ်ဒီးယွၤယ့ၣ်ၡူးကစၢ်လၢပနာ်အီၤန့ၣ်န့ၣ်, မ့ၢ်ကစၢ်တဂၤလၢအပၢဘၣ်တၢ်ဆၢကတီၢ်ကိးကတီၢ်ဒဲး, မဟါမဆါ အစိၤစိၤဃၣ်ဃၣ်, တၢ်ဆၢကတီၢ်ခဲလၢာ်အိၣ်လၢအစုပူၤ, နၤယၤပဝဲခဲလၢာ် ပအိၣ်လၢကစၢ်ယွၤအစုပူၤန့ၣ်လီၤ. အဃိဒီး ယွၤတဂၤအံၤန့ၣ်န့ၣ် ပဒိးန့ၢ်ဘၣ်အီၤ, ဒီးအဝဲ အိၣ်လၢပကပၤထီဘိတဘိယူၢ်ဃီအဃိန့ၣ်ဒီး မုၢ်နံၤလၢကဟဲသ့ၣ်တဖၣ်အံၤန့ၣ်န့ၣ် ပဘၣ်ယိၣ်တၢ်အလီၢ်တအိၣ်ဘၣ်. ပကလဲၤဃုာ်တၢ်ဒီးပကစၢ်, ဒီးပကဒိးန့ၢ်ဘၣ် တၢ်သးခု, သးတၢ်ဃူတၢ်ဖိး, တၢ်မၤနၢၤ အိၣ်ခိးပခိၣ်, ဖဲလၢပလဲၤဃုာ်တၢ်ဒီးယွၤ, ဒီးပဒိးအးလီၤပတၢ်အိၣ်မူလၢယွၤန့ၣ်လီၤ. မ်ယွၤဆိၣ်ဂ့ၤပှၤကိးဂၤဒဲး, ဒီးပကမ့ၢ်ကစၢ်ဖိသ့ၣ်တဖၣ်လၢမၤနၢၤတၢ် ဃုာ်ဒီးကစၢ်ယွၤ, ဃုာ်ဒီးကစၢ်ခရံာ်န့ၣ်တက့ၢ်. တၢ်ဘျုး.